နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံးနီၢ်ဂၤဒဲး, တနံၤညါယအိၣ်ဒီးတၢ်ကစီၣ်တခါကဒီးလၢယအဲၣ်ဒိးဟဲပာ်ဖျါထီၣ်နီၤ. တၢ်ကစီၣ်န့ၣ် မ့ၢ်ဝဲဒၣ်တၢ်ကစီၣ်လၢ သဝီသးပှၢ်လီၢ်လံၤတဂၤအဂ့ၢ်နီၤ. တၢ်ကစီၣ်ကွဲးဖျါဝဲဒၣ်ဒ်အံၤ ဖဲ 26 နွံ 2018 နီၤ, ပၢၤကီၢ်ဟ့ၣ်လီၤတၢ်ကလုၢ်လၢဘၣ်ဖီၣ်သဝီသးပှၢ်လီၢ်လံၤတဂၤ လၢမၤတရီတပါမိၢ်မုၣ် တုၤဒၣ်လဲာ်မိၢ်မုၣ်တဂၤန့ၣ် အီၣ်သံလီၤကွံာ်အသးလၢကသံၣ်န့ၣ်လီၤ. မိၢ်မုၣ်တဂၤအသးအိၣ် 22 နံၣ် အိၣ်တၢ်လီၢ်ဖဲ อำเภองาว จังหวัดลำปาง ဘၣ်တၢ်မၤတရီတပါဝဲလၢပိာ်ခွါလွံၢ်ဂၤ လၢအအိၣ်လၢ อำเภอพบพระ จังหวัดตาก တုၤလၢမိၢ်မုၣ်တဂၤအီၣ်သံလီၤကွံာ်အသးလၢကသံၣ်န့ၣ်လီၤ. ဖဲန့ၣ်အခါ ဘၣ်တၢ်ဆှၢကရီလၢတၢ်ဆါဟံၣ် ဖဲ จังหวัดลำปาง ဒီးလၢခံ အဝဲသံဝဲဒၣ်ဖဲ 25 နွံ 2018 န့ၣ်လီၤ. ဖဲတၢ်ဆၢကတီၢ် 3 နၣ်ရံၣ်တခီမုၢ်ဃ့ၢ်လီၤ ဖဲ 26 နွံ 2018 န့ၣ် ပှၤမၤတၢ်ကစီၣ်ပာ်ဖျါဝဲဒၣ်လၢ တၢ်ကလုၢ်လီၤလၢကဘၣ်ဖီၣ်ပှၤတဂၤ အမံၤဝဲဒၣ်လၢ นพดล นวะอริยะ အိၣ်ဝဲဒၣ် 42 နံၣ်, အဟံၣ်နီၣ်ဂံၢ်န့ၣ် 1 တၢ်တစွၤ 82 หมู่ที่ 10 ตำบลรวมไทยพัฒนา อำเภอพบพระ จังหวัดตาก လၢညါန့ၣ် အဝဲဒၣ်မ့ၢ်တ့ၢ်သဝီသးပှၢ်လီၢ်လံၤတဂၤ, အတၢ်ကမၣ်န့ၣ်မ့ၢ်ဝဲဒၣ် မၤတရီတပါပှၤဂၤလၢတမ့ၢ်အနီၢ်ကစၢ်အမါဘၣ်န့ၣ်လီၤ. ဒီးတဲဝဲဒၣ်ဖဲ မၤတရီတပါပိာ်မုၣ်တဂၤအံၤအခါ အဝဲဒိးပာ်တၢ်ဂီၤ ဒီး post လီၤဝဲဒၣ်လၢ LINE အကရူၢ် ဒီးဆှၢဒုးကွၢ်ကဒါက့ၤတၢ်ပိာ်မုၣ်တဂၤအံၤစ့ၢ်ကီး, ပိာ်မုၣ်အံၤအမဲာ်ဆှးဒိၣ်မး, ဒီးအီၣ်လီၤကသံၣ်, ဒီးပှၤကရီလဲၤဆှၢအီၤလၢတၢ်ဆါဟံၣ် ဒီးလၢခံန့ၣ်သံဝဲဒၣ်န့ၣ်လီၤ တဲဝဲ. ဒီးတၢ်ကစီၣ်ပိာ်ထွဲထီၣ်ခံဖဲ 27 နွံ 2018, ဝံသးစူၤ, 27 နွံ 2018 န့ၣ် ပှၤဖီၣ်ချုးလံ တဲဝဲဒၣ် သဝီသးပှၢ်လီၢ်လံၤ လွဲန့ၢ်မိၢ်မုၣ် ဒီးမၤတရီတပါဝဲဒၣ် ဖီၣ်ချုးဖဲ จังหวัดตาก အကစၢ်တခီသမၢဝဲဒၣ်န့ၣ်လီၤ. အခီပညီ သဝီသးပှၢ်လီၢ်လံၤတဂၤအံၤ တအၢၣ်လီၤတၢ်ကမၣ်ဘၣ်, တဲဝဲဒၣ်လၢသးတမၤတရီတပါဘၣ်ဘၣ် တဲဝဲ. ဒ်တၢ်ဂ့ၢ်လၢအကဲထီၣ်တ့ၢ်လံအသးဖဲမဟါ လၢပိာ်ခွါလွံၢ်ဂၤမၤတရီတပါမိၢ်မုၣ်တဂၤ လၢအသးအိၣ် 22 နံၣ်, လၢခံပိာ်မုၣ်အီၣ်သံလီၤကွံာ်အသးလၢကသံၣ်, ဒီးတၢ်ကလုၢ်လီၤလၢကဘၣ်ဖီၣ်ဝဲဒၣ် သဝီသးပှၢ်လီၢ်လံၤလၢအမံၤ นพดล นวะอริยะ သးအိၣ် 42 နံၣ်န့ၣ်လီၤ. ဒီးတၢ်ဆၢကတီၢ်ဖဲ 8 နၣ်ရံၣ် 10 မံးနံး ဖဲ 27 နွံ 2018 အခီပညီဖဲမဂီၤ ပှၤသူ Facebook လၢအမံၤမ့ၢ် อัจฉริยะ เรืองรัตนพงศ์ အဝဲဒၣ် live ဝဲဒၣ် Facebook ဖဲပှၤဖီၣ်ဝဲဒၣ်သဝီသးပှၢ်လီၢ်လံၤတဂၤအံၤအခါ ပှၤမၤတရီတပါပိာ်မုၣ်တဂၤန့ၣ်ချုးလံ, ဒီးဘၣ်တၢ်ဟဲက့ၤဆှၢအီၤလၢ ลำปาง, ဒီးအဝဲသမၢဝဲဒၣ်လၢသးတမၤဘၣ်ဘၣ်, သးတမၤတရီတပါဘၣ်ဘၣ်, ဘၣ်ဆၣ်နာ်က့ဒီး သးမ့ၢ်ပှၤတဂၤဃီလၢတၢ်ကလုၢ်လီၤလၢကဘၣ်ဖီၣ်အီၤန့ၣ်လီၤ. သးဂုာ်ကျဲးစၢးဆဲးကျိးဒီးပၢၤကီၢ်လၢ ลำปาง ဘၣ်ဆၣ်သနာ်က့ဒီး ခီဖျိလၢကျဲယံၤ ဒီးသးလဲၤကျဲကီစ့ၢ်ကီး, ဒီးသးကဟ့ၣ်တၢ်စံးဆၢလၢစံၣ်ညီၣ်ကွီၢ်အအိၣ်ထဲတမံၤန့ၣ်လီၤ. ယိၤတဲဝဲဒၣ် จะให้การในชั้นศาล တဲဝဲဒၣ် ဒီးတၢ်ဂ့ၢ်တၢ်ကျိၤဝဲန့ၣ် အကဲထီၣ်သးဒ်လဲၣ်န့ၣ် တဲဝဲဒၣ် အကဲထီၣ်အသးလၢမ့ၢ်ဒ်အံၤလီၤ. သဝီသးပှၢ်လီၢ်လံၤတဂၤန့ၣ် အဝဲဆဲးကျိးလိာ်သးဒီးမိၢ်မုၣ်တဂၤအံၤန့ၣ် လၢဃ့ပှ့ၤဝဲဒၣ်ကသံၣ်လၢ ဘ့ၣ်ဒီကသံၣ်မ့ၢ်နီၤ လၢသ့ၣ်တံလၢဝၣ်တံလၢသ့ၣ်လၢဝၣ်အူလၢ နီၣ်ဧိၤမံၤဧိၤလၢအကဲကသံၣ်သ့ၣ်တဖၣ်န့ၣ်မ့ၢ် ဒီးအဝဲဒၣ်ကွဲဟူၣ်ဝဲဒၣ် မိၢ်မုၣ်တဂၤန့ၣ် လၢ apartment တတီၤ, ဝံၤဘျီန့ၣ်ဒီးမၤတရီတပါဝဲဒၣ်ဒီးအသကိးသ့ၣ်တဖၣ်န့ၣ်, ဒီးဒိဃာ်ဝဲဒၣ်တၢ်ဂီၤဝံၤ ဆှၢဒုးကွၢ်ကဒါက့ၤဝဲဒၣ်မိၢ်မုၣ်တဂၤအံၤန့ၣ်, ဒီးကဲထီၣ်ဝဲဒၣ်တၢ်မဲာ်ဆှးဒိၣ်ဒိၣ်ကလဲာ် လၢမိၢ်မုၣ်တဂၤအံၤအဂီၢ်, အဃိသတးဒီးလၢခံန့ၣ် အဝဲအီၣ်သံလီၤကွံာ်အသးလၢကသံၣ်န့ၣ်လီၤ. အဝဲအံၤန့ၣ်မ့ၢ်တၢ်ကစီၣ်လၢအကဲထီၣ်သးတခါ ဒီးလၢသဝီသးပှၢ်လီၢ်လံၤတဂၤ မၤထီၣ်အသကဲးပဝးတဂ့ၤတဝါဘၣ်, လဲၤဃ့ပှ့ၤဝဲဒၣ်မိၢ်မုၣ်တဂၤအံၤ ဆိကမိၣ်သးသဝီသးပှၢ်လီၢ်လံၤနာ်က့ဘၣ်ဒီးကမ့ၢ်မိၢ်ကဒဲကဒဲလီၤ ယကွၢ်မဲာ်သၣ်နၤဒ်လၢတၢ်ဂီၤမ့ၢ်နီၤ, ဒီး အဝဲဆဲးကျိးဝဲဒၣ်မိၢ်မုၣ်တဂၤအံၤန့ၣ် အသးအိၣ် 22 နံၣ်ဒံးလီၤ. အဝဲဃ့ပှ့ၤဝဲဒၣ်ကသံၣ်ကပၤ လၢ အဟဲ လၢသ့ၣ်တံဝၣ်တံသ့ၣ်တဖၣ်မ့ၢ်နီၤ လၢန့ဆၢၣ်အကသံၣ်သ့ၣ်တဖၣ်န့ၣ်, ဒီးဘၣ်ဆၣ်နာ်က့ဒီး ဖဲအဝဲ ကိးထံၣ်လိာ်သးအဆၢကတီၢ်ခါဒီး အဝဲဒၣ်ကွဲဆူၣ်ဝဲဒၣ်မိၢ်မုၣ်တဂၤန့ၣ်လၢ apartment တတီၤ, တၢ်ကစီၣ်ကွဲးဝဲဒၣ်ဒ်န့ၣ်, ဒီးမၤတရီတပါဝဲဒၣ် တကးဒံးဘၣ်န့ၣ်ဒီး မ့ၢ်မၤတရီတပါဝဲဒၣ်ထဲတမံၤန့ၣ်ဒီး မ့ၢ်ပကတဲတ့ၢ်မးလၢမ့ၢ်ကကိးညါတစဲး အအံၤန့ၣ် ဒိဃာ်ဝဲဒၣ်ဒီးတၢ်ဂီၤ တကးဒံးစ့ၢ်ကီးဘၣ် လၢအ post လီၤဝဲဒၣ်တၢ်ဂီၤသ့ၣ်တဖၣ်န့ၣ် လၢ Line အကရူၢ်, တၢ်လၢယိၤကီၢ်န့ၣ် ပှၤလိာ်ကွဲ Line အါမး, Facebook န့ၣ် ပှၤလိာ်ကွဲန့ၣ် နလိာ်ကွဲ, ဘၣ်ဆၣ်န့ၣ်ဒီး န post လီၤကြီတၢ်ဂီၤ ကကန့ၣ်တန့ၢ်ဘၣ်အီၤ, လၢ Facebook န့ၣ် ဘၣ်မတၤလဲၣ် အိၣ်ဒီးအ security လၢအဂ့ၤမး, အဃိသတးဒီးန့ၣ် နဆှၢကြီတၢ်ဂီၤပှၤ block နၤ, အဝဲ Facebook အပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ကွၢ်နၤထီဘိလီၤ. အဃိသတးဒီး မ့မ့ၢ်လၢ Line အကရူၢ်ခီန့ၣ် အအိၣ်ဒီးအကရူၢ် လၢပှၤ post လီၤတၢ်ဂီၤလၢအတဘၣ်ဘျိးဘၣ်ဒါဘၣ်ဒ်န့ၣ်အိၣ်မး, အဃိသတးဒီးန့ၣ် ဒိဃာ်ဝဲဒၣ်တၢ်မုၣ်တဂၤအဂီၤ ဖဲအမၤတရီတပါဝဲဒၣ်အဆၢကတီၢ်ခါ, မ့ၢ်ဝံၤဘျီန့ၣ် အဝဲ post လီၤဝဲဒၣ်လၢ Line အကရူၢ် ပှၤထံၣ်ဝဲဒၣ်ဒီထံဒီကီၢ်ဟီၣ်ခိၣ်ဒီဖျၢၣ်, ဒီးတကးဒံးဘၣ် တဲဝဲဒၣ် အဝဲဆှၢဒုးကွၢ်ကဒါက့ၤတၢ်ပိာ်မုၣ်တဂၤန့ၣ် ကဒီးတဲဝဲ, နထံၣ်ဧါန့ၣ် တၢ်န့ၣ်ပှၤတၢ်တီၤသူၣ်ပာ်သးတလိၤဘၣ်ပှၤဝဲန့ၣ်, တုၤဒၣ်လဲာ်လၢတဲဝဲဒၣ်တၢ်ပိာ်မုၣ်တဂၤန့ၣ် မဲာ်ဆှးဒိၣ်မးတဲဝဲ, မဲာ်ဆှးက့ၤဒီးမိၢ် မဲာ်ဆှးက့ၤဒီးပၢ် မဲာ်ဆှးက့ၤဒီးပုၢ်ဒီဝဲၢ်သ့ၣ်တဖၣ်, အဃိသတးဒီးဆိကမိၣ်တၢ်တဘၣ်လၢၤဘၣ်နီၤ မဲာ်ဆှးဒိၣ်တလၢလၢကဲဆီဒီး အဝဲအီၣ်သံလီၤကွံာ်ဝဲဒၣ်အသးလၢကသံၣ်န့ၣ်လီၤ. ပှၤလဲၤဆှၢလၢတၢ်ဆါဟံၣ်ဘၣ်ဆၣ်နာ်က့ဒီး တချုးတၢ်ခံလၢၤဘၣ်, လဲၤဆှၢမဟါတနံၤဒီးဖဲမနၤဒီးအဝဲသံဝဲဒၣ်န့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်တၢ်ကဲထီၣ်အသးလၢတၢ်ကစီၣ်လၢအဖးဒိၣ်တခါညါ, လၢအကဲထီၣ်သးလၢကီၢ်ကၠီၣ်တဲၣ်အဆၢကတီၢ်ခါအံၤ, လၢအလိၤလိာ်သးဒီးအဝဲ တၢ်အကီၢ်ရ့ၣ် ဒီးလၢပၢ်အကီၢ်ရ့ၣ် တၢ်ကစီၣ်ကဲထီၣ်အသးန့ၣ်လီၤ. အဃိသတးဒီးအဝဲအံၤန့ၣ် ပကတဲတ့ၢ်မးလၢ တၢ်ကစီၣ်ဒ်အံၤန့ၣ် အကဲထီၣ်သးန့ၣ် တမ့ၢ်လၢတဘျီဘၣ်, လၢအပူၤကွံာ်ပူၤကွံာ်လၢညါန့ၣ် တၢ်ကစီၣ်လၢယိၤကီၢ်န့ၣ် မၤသးဒ်အံၤအိၣ်စ့ၢ်ကီး. အဃိသတးဒီးန့ၣ်ဒီး ခီဖျိလၢမ့ၢ်တၢ်ကစီၣ်အလၢအမံၤဒိၣ်တခါ, အဃိသတးဒီး ဒုးနၢ်ဟူဒီပုၢ်ဒီဝဲၢ် လၢအအိၣ်လၢကီၢ်ပူၤကီၢ်ချၢသ့ၣ်တဖၣ် ကထံၣ်ဒီးကသ့ၣ်ညါဘၣ်ထွဲ ဘၣ်ဃးဒီးတၢ်ဂ့ၢ်လၢအကဲထီၣ်သးသ့ၣ်တဖၣ်အံၤန့ၣ်စ့ၢ်ကီးလီၤ. တနံၤညါအံၤကတိၤဘၣ်စၢၤပှဲၤအံၤလီၤ. တၢ်ဘျုးလီၤ.